ဂီၤလၢအဂ့ၤ တံၤသကိး ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤနီၤ, တဂီၤညါယကဟဲတဲဂုာ်ညီဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃးဒီးတၢ်ဃုထၢနီၤ ယိၤကီၢ်ခိၣ်ဖဲမဟါတနံၤ အတၢ်ဂ့ၢ်ပိာ်ထွဲ ယကတဲဒ်သိးဒီး အဝဲဒၣ်တၢ်ကစီၣ်လၢယကနၣ်လၢန့ၣ်တစဲးလၢအံၤတစဲး ဟဲက့ၤတဲပၠးကျၢၢ်တံၢ် ဒုးသ့ၣ်ညါလီၤတံၢ်ကဒါက့ၤတံၤသကိး ပှၤလၢအကွၢ်ယတၢ်ကစီၣ် ဒီးပှၤလၢအလူၤပိာ်ထွဲတၢ်ကစီၣ်တခါအံၤ အဂ့ၢ်အကျိၤ ယကတဲပၠးဂ့ၤတံၤသကိးသ့ၣ်တဖၣ်တနီၤ အဝဲဒၣ်ကက့ၤကဒါက့ၤလၢလါထီၣ် 12 သီ တၢ်တနံၤန့ၣ် ဖဲအဝဲကီကီတီ ကီမံတံၢ်ဘၣ်ဃးဒီးတၢ်ဃုထၢသ့ၣ်တဖၣ်န့ၣ် အဝဲဆှၢထီၣ်ဝဲဒၣ်တၢ်ဂ့ၢ်တၢ်ကျိၤ ဆူစံၣ်ညီၣ်ကွီၢ်အအိၣ် တၢ်ဂ့ၢ်န့ၣ် ယတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ် ထဲတခါလီၤ. အနီၢ်ကီၢ်န့ၣ် အတၢ်ဂ့ၢ်န့ၣ်အိၣ်ခံခါနၤဧၢ, တိခိၣ်တခါန့ၣ် ဘၣ်ဃးဒီး หุ้น หุ้น အခီပညီ ဒ်သိးဒီးယတဲပၠးဂုာ် တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ဘၣ်ဃးလိာ်သးဒီးတၢ်ဘျၢလီၤသကိးကျိၣ်စ့ ဒ်သိးဒီးကဒိးန့ၢ်ဘၣ်က့ၤတၢ်ဘၣ်ဘျုး အဝဲန့ၣ်တိခိၣ်တခါ, ခံခါတခါန့ၣ် မ့ၢ်ဝဲဒၣ် တၢ်ဂ့ၢ်လၢယိၤကိးဝဲဒၣ် มาตรา 112 အဝဲအိၣ်ဒီးအတၢ်တီၢ် တၢ်လၢဖံထါ ဒီးအဝဲဒၣ် Move Forward Party န့ၣ် အဝဲအိၣ်ဒီးအတၢ်တီၢ်တခါလၢအဲၣ်ဒိးဘှီဘၣ်ဃးလိာ်က့ၤဝဲကီၢ်ကၠီၣ်တဲၣ် အလံာ်တၢ်သိၣ်တၢ်သီလၢအဘၣ်ဃးဒီးစီၤပၤ တၢ်သိၣ်တၢ်သီတခါ, 112 အတၢ်သိၣ်တၢ်သီန့ၣ် ကွဲးဃာ်ဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ, အခီပညီန့ၣ်လၢကီၢ်ကၠီၣ်တဲၣ်ပူၤ မ့ၢ်အိၣ်ဒီးတၢ်တီၢ်လၢအတဂ့ၤဘၣ် လၢစီၤပၤအနီၢ်ကစၢ်ဒၣ်ဝဲအဖီခိၣ်, စီၤပၤအမါ, စီၤပၤအဖိ, ဝံၤဘျီန့ၣ်ဒီး စီၤပၤအစၢၤအသွဲၣ်သ့ၣ်တဖၣ်, ဝံၤဘျီန့ၣ် ပှၤလၢကဲထီၣ်စီၤပၤအခၢၣ်စးသ့ၣ်တဖၣ်န့ၣ် ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်တိာ်ပာ်တၢ်အၢတၢ်သီ ခီပညီအကလုာ်ကလုာ်လီၤ. လၢတၢ်စံးတၢ်ကတိၤမ့ၢ်ဂ့ၤ လၢတၢ်ကူၣ်ထီၣ်ဖးလီၤမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ကဘၣ်ဒိးန့ၢ်ဘၣ်ဝဲတၢ်ကမၣ် 3 နံၣ်တုၤလၢ 15 နံၣ် ဘၣ်ဃးဒီးတၢ်မူးတၢ်ရၤတခါန့ၣ် ပှၤလဲၤတၢၣ်ဃာ်ဖံထါအိၣ်, ခီဖျိလၢဖံထါန့ၣ် အဝဲဒၣ်အိၣ်ဒီးအတၢ်တိာ်ပာ်လၢကဘှီဝဲဒၣ် လံာ်တၢ်သိၣ်တၢ်သီ 112 တကတြူၢ်အံၤန့ၣ် ဒိၣ်မး, ကဘှီဝဲဒၣ်ကကလဲၣ်န့ၣ် အခီပညီန့ၣ် လၢတၢ်ကမၣ် 3 နံၣ်တုၤလၢ 15 နံၣ်အဖီခိၣ်န့ၣ် အဝဲကဒုးကဲထီၣ်က့ၤဝဲဒၣ် 6 လါ, ဒီးတဘၣ်အါန့ၢ် 3 နံၣ်ဘၣ်. အဝဲအတၢ်တိာ်ပာ်အိၣ်ကကန့ၣ် လၢကဘှီဘၣ်အခီပညီန့ၣ် မၤလီၤစှၤက့ၤဝဲဒၣ်တၢ်ကမၣ်တခါအံၤ, ဘၣ်မနုၤဃိသးလဲၣ်, အဝဲဘၣ်ဂုာ်ကျဲးစၢးတပှၢ်ပှၢ် အပတီၢ်တုၤလၢတဲဝဲဒၣ် မၤဝဲဒၣ်မ့ၢ်န့ၢ်မ့ၢ်ကဲထီၣ်ပာ်ထီၣ်န့ၣ် အပတီၢ်တုၤလၢပှၤလၢအကွၢ်စီၤပၤတမုာ်ဘၣ်သ့ၣ်တဖၣ်န့ၣ် လဲၤလိာ်ဘၢလိာ်ကွီၢ်စီၤပၤသ့, ဝံၤဘျီန့ၣ် ပှၤလၢကဘၣ်ဃဲၣ်လီၤက့ၤဝဲဒၣ်တၢ်ကီတၢ်ခဲန့ၣ် စီၤပၤအနီၢ်ကစၢ်လီၤ. အခီပညီယၤယကွၢ်စီၤပၤတမုာ်ဘၣ် ယလဲၤလိာ်ဘၢလိာ်ကွီၢ်စီၤပၤ လၢအပူၤကွံာ်န့ၣ် စီၤပၤန့ၣ် ကအိၣ်ဒီးအခၢၣ်စးသ့ၣ်တဖၣ် လၢကမၤန့ၢ်ခဲးတၢ်လၢစီၤပၤအဂီၢ်, ဘၣ်ဆၣ်နာ်က့ ခါခါအံၤ အဝဲဒၣ်မ့ၢ်ဘှီဘၣ်ဝဲဒၣ်လံာ်တၢ်တခါန့ၣ် မ့ၢ်န့ၢ်န့ၣ် စီၤပၤအနီၢ်ကစၢ်ဒၣ်ဝဲလီၤ. ကဘၣ်လဲၤဃဲၣ်လီၤက့ၤအသးလၢပှၤလိာ်ဘၢလိာ်ကွီၢ်အီၤလၢရူတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ်, အဃိသတးဒီးန့ၣ် ခီဖျိလၢတၢ်ဂ့ၢ်တခါအံၤ ပှၤလၢအဲၣ်ဘၣ်စီၤလိၣ်စီၤပၤသ့ၣ်တဖၣ်န့ၣ် ကနၣ်ဝဲတၢ်မိၣ်တလိၤဘၣ်. ဘၣ်မနုၤအဃိသတးလဲၣ် နကဲထီၣ်စီၤပၤပှၤထံဖိကီၢ်ဖိတဂၤ, နအိၣ်ဖျဲၣ်ထီၣ်လၢကီၢ်ဝဲအံၤအပူၤ နအိၣ်လၢစီၤပၤတၢ်ကဟုကယာ်အဖီလာ်, နအိၣ်ဒီးတၢ်တိာ်ပာ်ဒ်အံၤန့ၣ် မ့ၢ်နတၢ်ဆိကမိၣ်ဒ်လဲၣ်ခီလဲၣ်. ပှၤတဲဒုးပှၤတဲအီၤ လၢ နအဲၣ်ဒိးမၤလီၤမၢ်ကွံာ်စီၤပၤ အစၢၤအသွဲၣ်အခီပညီန့ၣ် တဘၣ်အိၣ်လၢၤဘၣ်ဒ်န့ၣ်ဧါ, အဝဲတတူၢ်လိာ်ဝဲဒၣ်ယံၤဘၣ်. တတူၢ်လိာ်ဝဲဒၣ်ယံၤဘၣ်, တဲဝဲဒၣ်သးမၤဒ်အံၤန့ၣ် ဒ်သိးဒီး တဲဝဲဒၣ်တၢ်ခဲလၢာ်ခဲဆ့ ကဂ့ၤထီၣ်န့ၢ်အလီၢ်န့ၣ်လီၤ. ကနၣ်ဒီးဃဲဃဲဃဲ အလဲၤဂ့ၤထီၣ်ဖဲလဲၣ်တကွဲးလဲၣ် တယာ်တဘၣ်ဘၣ်, ဒီးခီဖျိလၢအဝဲ Move Forward Party အတၢ်ဟူးတၢ်ဂဲၤန့ၣ် ပထံၣ်ဘၣ်လၢပှၤဖိဒံဖိသၣ်အါဒံအါဂၤနၤ အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်အတၢ်ထံၣ်တလိၤတဆှီၣ် ဒီးစီၤလိၣ်စီၤပၤအဖီခိၣ်ဘၣ်. ဒီးအဝဲဒၣ်အပတီၢ်တုၤလၢ ပှၤဖိသၣ်သ့ၣ်တဖၣ်န့ၣ်တနီၤ လဲၤထီၣ်ကၠိန့ၣ် တဘၣ်သးကး uniform လၢၤဘၣ်. လၢယိၤကီၢ်ပှၤလၢအလူၤပိာ်ထွဲတၢ်ကစီၣ်န့ၣ်ကထံၣ်လီၤ. ယတကိးထီၣ်အမံၤအသၣ်လၢၤဘၣ်. တဘၣ်သးကး uniform ဘၣ်. အဲၣ်ဒိးတဲဝဲဒၣ်လၢတၢ်ကး uniform န့ၣ် မ့ၢ်ဝဲကၠိ အတၢ်မၤန့ၢ်ဆူၣ် ပှၤတဂၤ ပှၤကၠိဖိအတၢ်ခွဲးယာ်ဂ့ၢ်ဝီ. အခီပညီန့ၣ် အဲၣ်ဒိးတဲဝဲဒၣ်လၢပှၤကိးနီၢ်ဂၤဒဲး အိၣ်ဒီးတၢ်ခွဲးတၢ်ယာ်လၢကကူကကးမတၤဒ်လဲၣ် လဲၤထီၣ်ကၠိသ့ တဘၣ်အိၣ်လၢတၢ်သိၣ်တၢ်သီအဖီလာ်ဘၣ်. ဒီး မၤဘၣ်နီၤ တၢ်ဂ့ၢ်တၢ်ကျိၤတခါန့ၣ် ပမ့ၢ်ဘၣ်ထိၣ်သတြီၤကဒါက့ၤ လၢကီၤလၤဝါကီၢ်ထံကီၢ်လၢလဲၤထီၣ်လဲၤထီန့ၣ် လၢညါန့ၣ်ဒုးမ့ၢ်မးနီၤ ပနၢ်ပၢၢ်ဒၣ်ဃီပှၤကီၤလၤဝါန့ၣ် ဟ့ၣ်ဝဲဒၣ် free ဘၣ်ဆၣ်နာ်က့ ပထံၣ်ဘၣ်လၢခဲခါအံၤဒီး ကၠိအါဖျၢၣ်စ့ၢ်ကီးနီၤ စးထီၣ်သူကဒါက့ၤဝဲ uniform တအိၣ်က့ၤ အဃိသတးဒီးန့ၣ်ဒီး ပှၤဖိသၣ်လၢအ follow ဝဲဒၣ် လၢအကဲဝဲဒၣ် ก้าวไกล အ party သ့ၣ်တဖၣ်န့ၣ် တနီၤနီၤန့ၣ် အိၣ်ဒီးအတၢ်တီၢ်ဒ်န့ၣ် ဝံၤဘျီန့ၣ်ဒီး တၢ်ယူးယီၣ်ပာ်ကဲပှၤသူၣ်က့သးပှၢ်မနုၤမတၤတအိၣ်လၢၤဘၣ်, တိဆိၣ်ဒီးဆိၣ် တိတဲဒီးတဲလီၤ. Okay, ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်တၢ်ကီတၢ်ခဲဖးဒိၣ်ညါ, ယတဲပျးသုန့ၣ် တမ့ၢ်လၢယအဲၣ်ဒိးပဲာ်အၢပဲာ်သီ အဝဲဒၣ် Move Forward Party တမ့ၢ်ဘၣ်, ယအဲၣ်ဒိးရှဲပျးဂုာ်က့ၤ တံၤသကိးပှၤလၢ အဝဲဒၣ် အကွၢ်ယတၢ်ကစီၣ်သ့ၣ်တဖၣ်န့ၣ် ဒ်သိးဒီးသုကနၢ်ပၢၢ်တၢ်အိၣ်သး ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအကဲထီၣ်သးဒ်လဲၣ်, ဒီးဖဲမဟါတနံၤ ဟဲက့ၤကဒါက့ၤ လၢဖဲမဟါတနံၤ ဖဲမဟါတနံၤန့ၣ် တၢ်ဃုထၢ ဖဲယတဲပျးတိခိၣ်န့ၣ် လၢ 12 သီ ဘၣ်တၢ်လိာ်ဘၢလိာ်ကွီၢ်လၢတၢ်ဂ့ၢ်ခံမံၤ, ခံမံၤအကျါန့ၣ် ပၣ်ဃုာ်စ့ၢ်ကီးဒီးတၢတၢခံ တၢ်သိၣ်တၢ်သီဘၣ်ထွဲဘၣ်ဃးလိာ်သးဒီးစီၤပၤ ဝံၤဘျီန့ၣ် ဟဲက့ၤကဒါက့ၤဖဲမဟါတနံၤ, ဖဲမဟါတနံၤန့ၣ် အဝဲဒၣ်တၢ်ဃုထၢဝဲဒၣ်ကီၢ်ခိၣ် ဒီး เพื่อไทย party န့ၣ် အဝဲဆှၢထီၣ်ဝဲဒၣ် พิธา ลิ้มเจริญรัตน์ ထဲတဂၤလီၤ. พิธา ဃီန့ၣ် အဝဲကဲဝဲဒၣ် Move Forward Party, เพื่อไทย န့ၣ် ဆှၢထီၣ်အီၤထဲတဂၤလီၤ. ပှၤနုာ်လီၤပြၢဒီးအီၤတအိၣ်နီတဂၤဘၣ်. အဃိသတးဒီးန့ၣ် တချုးလၢတၢ်ဃုထၢကဲထီၣ်ဘၣ်န့ၣ် ပှၤဟ့ၣ်ဝဲဒၣ်ဘျီၣ်ကရူၢ်သ့ၣ်တဖၣ်န့ၣ် တၢ်ခွဲးတၢ်ယာ် လၢကစံးကတိၤသကိးတၢ်, ဒီးပှၤလၢအန့ၢ်ကတိၤဘၣ်တၢ်ဆိကတၢၢ်တဂၤန့ၣ် အမံၤဝဲဒၣ်လၢ ဆါဒါ ชัยเสก ဝံသးစူၤ အဝဲကဲဝဲဒၣ်ဘျီၣ်ကရူၢ်လၢ อุทัยธานี အဝဲအ party န့ၣ် မ့ၢ်ဝဲဒၣ် ภูมิใจไทย party တၢ်တဂၤန့ၣ် အဝဲ မ့ၢ်ကီၢ်လၤ တၢ်ဘါ, ဘၣ်ဆၣ်နာ်က့ တဘၣ်တၢ်နီတမံၤဘၣ် အဝဲကဲဘျီၣ်ကရူၢ်အဘျီၣ်သ့ၣ်တဖၣ်အဘျီလံ, ခီဖျိလၢပှၤအဲၣ်ဘၣ်အီၤ ပှၤဃုထၢအီၤအဃိသတး အဝဲကဲဘျီၣ်ကရူၢ် အနံၣ်လၢ 10 ညါလံ, ခီပညီပှၤလီၢ်လံၤလီၤပှၤဝဲအံၤ အဝဲစးထီၣ်ယါဝဲဒၣ်တၢ်ဂ့ၢ်တၢ်ကျိၤ ဆိဝဲဒၣ် พิธา န့ၣ် ဘၣ်ဃးဒီးတၢ်ဂ့ၢ်တခါအံၤလီၤ. ဘၣ်ဃးဒီးတၢတၢခံအတၢ်ဂ့ၢ်အံၤလီၤ. အဝဲတဲဝဲဒၣ်တၢ်ကတိၤဖးထီဖးယွဲၢ်အကျါန့ၣ် လၢယတိၢ်န့ၢ်ပူၤကုၢ်ပူၤကျီန့ၣ်ဒီး အဝဲတဲဝဲဒၣ်ဒ်အံၤ, တၢ်သိၣ်တၢ်သီတၢတၢခံန့ၣ် နမ့ၢ်တဘှီဘၣ်ဃးလိာ်ဘၣ်န့ၣ်မ့ၢ် နအိၣ်တသ့ဘၣ်ဃီ, အဲၣ်ဒိးတဲဝဲဒၣ်ကန့ၣ်မး, နကွၢ်ကပၤအီၤတသ့ဧါ. တၢ်လၢနဘၣ်မၤဘၣ်ဂီၢ်က့ၤလၢယိၤကီၢ်ပူၤန့ၣ် အိၣ်ဒီဒူၣ်ညါဘၣ်ဃးဒီးပှၤကမျၢၢ်သ့ၣ်တဖၣ် အကိာ်ပူၤကိး အဆၣ်အီၣ်အဂ့ၢ်အကျိၤန့ၣ် နဘှီဘၣ်ဆိလၢတၢ်တခါန့ၣ်တသ့ဧါ. ဘၣ်မတၤဒ်လဲၣ်နီၤ နတၢ်တိာ်ပာ်ဘၣ်တိာ်ပာ်ညီထဲတၢတၢခံတဘ့ၣ်လၢ် အဝဲန့ၣ်ဒီး တၢ်ကတိၤအါထံၣ်အမီအကျါန့ၣ် အဝဲတဲဝဲဒၣ်ဒ်န့ၣ်, ဒီးအဝဲတဲဝဲဒၣ်စ့ၢ်ကီးသးဝဲ သးထံၣ်သးခံန့ၣ်ဒီး တမ့ၢ်ပှၤယိၤမျးကယၤပှဲၤပှဲၤဘၣ်, အဝဲမ့ၢ်ပှၤပၣ်ကံးစတၣ် လၢအဖုအဖံကၠိန့ၣ်, အဝဲဟဲအိၣ်ဝဲဒၣ်လၢယိၤကီၢ်လၢ อุทัยธานี မၤအီၣ်ဝဲဒၣ်မုၢ်ကျိၤဝဲၤကွာ်ဒီး ကဲဒိၣ်ကဲထီထီၣ်က့ၤဝဲ, အဝဲတဲဝဲဒၣ်အဝဲအံၤ မ့ၢ်ဝဲဒၣ်ကၠီၤလိာ်ကၠီၤပၤသ့ၣ်တဖၣ်အတၢ်ဘျုးတၢ်ဖှိၣ် အတၢ်ကဟုကယာ် သးဒီးသးပှၤဟံၣ်ဖိဃီဖိ အနီၢ်ကီၢ်န့ၣ် တမ့ၢ်ထဲသးဝဲ ထဲဒူၣ်ဖိထၢဖိတဒူၣ်တမ့ၢ်ဘၣ် ပှၤလၢအဂုၤအဂၤအိၣ်ဒီဒူၣ်ဒ်သိးတသးတဲဝဲ, ဟဲအိၣ်ကဒုလၢထံကီၢ်တဘ့ၣ်အပူၤအံၤန့ၣ် ခီဖျိလၢ ကၠီၤလိာ်ကၠီၤပၤအတၢ်သူၣ်ကညီၤတၢ်သးကညီၤ ဒီးတဲဝဲဒၣ်အိၣ်ဘၣ်အီၣ်ဘၣ်မုာ်မုာ်ခုၣ်ခုၣ်, သးတၢ်ဖံးတၢ်မၤအကျိၤကွာ်ခဲအံၤန့ၣ် လဲၤသးဂ့ၤ, သးဖိသ့ၣ်တဖၣ်န့ၣ် အကါ bus ကါအိၣ်ဘ့ၣ်လၢဆံတဲဝဲ, ကါထဲတၢ်ကါတီမဲာ်ကါ ထူအကါသ့ၣ်တဖၣ်န့ၣ် အိၣ်ဒီဒူၣ်တဲဝဲ, လၢမနုၤဃိလီၤ. အဲၣ်ဒိးတဲဝဲဒၣ်လၢခီဖျိလၢထံကီၢ်တဘ့ၣ်အံၤ လၢအိၣ်ဒီးကၠီၤပၤ လၢပၢတၢ်မုာ်ခုၣ် အတၢ်ကဟုကယာ်အဖီလာ်န့ၣ်လီၤ. အဃိသတးန့ၣ် အဝဲတဲဝဲဒၣ်ဒ်အံၤ, လၢတၢ်ကတိၤအါထံၣ်အါမီအကျါန့ၣ် အဝဲတဲဝဲဒၣ်ဒ်အံၤ ကဲ မၤကအံၤ, တဲဝဲဒၣ် နမ့ၢ်တထီၣ်ဘူးဘၣ်ဃးဒီး 112 အတၢ်ဂ့ၢ်တၢ်ကျိၤဘၣ်န့ၣ် ပဝဲဒၣ် ภูมิใจไทย ပကယူာ်ထီၣ်န့ၢ်နၤစု တနံၤညါအံၤလီၤ, ခါခါအံၤလီၤ, ပကယူာ်ထီၣ်န့ၢ်နၤစု ဒ်သိးဒီးနကကဲထီၣ်ဘၣ်ကီၢ်ခိၣ်အဂီၢ်လီၤ. ဘၣ်ဆၣ်သနာ်က့တဲဝဲ, ဘၣ်ဆၣ်သနာ်က့ သးသ့ၣ်ညါလၢနတမၤဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ နကဘှီဘၣ် 112 လံာ်တၢ်သိၣ်တၢ်သီဘၣ်ဃးဒီးစီၤပၤတဘ့ၣ်အံၤလီၤ. ဝံၤဘျီန့ၣ် အဝဲတဲကဒီးဝဲဒၣ်ဒ်အံၤ, စီၤဝီနီၢ်ဘျီၣ်လၢအထီသ့ၣ်တဖၣ်သနာ်က့ ထံၣ်ဝဲဒၣ်လၢနဘံဘူစၢၤသၢဒီးစီၤလိၣ်စီၤပၤအခံအလိၤ အတၢ်သိၣ်တၢ်သီတဘ့ၣ်အံၤအါတလၢ အဃိသတးဒီးန့ၣ် နၤယၤတဲဝဲဒၣ် စီၤဝီလၢကယူာ်ထီၣ်န့ၢ်နၤစု လၢနလိၣ်ဘၣ်အဂၤ 60 ဘျဲၣ်န့ၣ် တတုၤဘၣ်. အဝဲန့ၣ်ဆါဒါတဲဝဲဒၣ်ကန့ၣ်လိၤလိၤလီၤ. အဃိသတးဒီးန့ၣ်ဒီး တုၤမ့ၢ်လၢတၢ်ဂ့ၢ်လိာ်ဘှီလိာ်သး မဒုမတၤလၢကရူၢ် လၢဘျီၣ်ပူၤ မဒုမတၤဝံၤဘျီဒီး မုၢ်ဃ့လီၤ 4 နၣ်ရံၣ်ဒီး တၢ်ရဲၣ်တၢ်ကျဲၤစးထီၣ်ဝဲဒၣ်လၢတၢ်ဃုထၢထီၣ်ဝဲ ကီၢ်ခိၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်စံးဆၢန့ၣ် ဖျါထီၣ်ဝဲဒၣ်ဒ်သိးဒီးယတဲပၠးဂုာ် တံၤသကိးဖဲမဟါန့ၣ်လီၤ. စီၤဝီခဲလၢာ်န့ၣ် 250 ဃ့ဟးထီၣ်တဂၤ အိၣ်တ့ၢ်က့ၤဝဲဒၣ် 249 ဂၤ, 249 ဂၤန့ၣ် ဟဲဒုးတကူဘၣ် လီၤမၢ်ဒံးအဂၤ 45 ဂၤဘၣ်ယၤ, အဃိသတးဒီးန့ၣ်ဒီး ဟဲဝဲဒၣ် ပှၤကညီတကူ 250 ဘၣ် ကဲဝဲဒၣ် 199 ဂၤ လၢစီၤဝီတကပၤန့ၣ် ဟဲဝဲဒၣ်အဂၤပှဲၤန့ၣ်, အဃိသတးဒီးန့ၣ် စီၤဝီဟဲဝဲဒၣ်အဂၤပှဲၤန့ၣ်န့ၣ်ဒီး အဝဲပှၤလၢအဆီၣ်ထွဲဝဲဒၣ်ဖံထါန့ၣ် အိၣ်ဝဲဒၣ်ထဲ 13 ဂၤလီၤ. ဖဲမဟါတနံၤန့ၣ်အီၤ စီၤဝီလၢယူာ်ထီၣ်န့ၢ်ဝဲဒၣ်ဖံထါစုလၢကကဲထီၣ်ဘၣ်ကီၢ်ခိၣ်န့ၣ် ပှၤ 200 ဘျဲၣ်န့ၣ် ယူာ်ထီၣ်မၤစၢၤဝဲဖံထါန့ၣ် အိၣ်ထဲ 13 ဂၤကျါလီၤ. အဂၤဖၣ်န့ၣ် no လဲၤလဲၤလီၤ, vote no လဲၤလဲၤလီၤ. အဃိသတးဒီးန့ၣ် အဝဲန့ၣ်ဖျါထီၣ်ကြၢးကလာ်လံ, တိခိၣ်တဝီ, တၢ်ဃုထၢအဝဲအံၤန့ၣ် အဝဲတကဲထီၣ်ဘၣ်ကီၢ်ခိၣ်ဘၣ်. မ့မ့ၢ်လၢအဝဲဘျီၣ်အဝံသးစူၤ မ့မ့ၢ်လၢ party ဃိးဖုအကျါန့ၣ်ဒုး အလီၤတံၢ်လီၤ. ပှၤသ့ၣ်တဖၣ်န့ၣ်ဒုး ဃုထၢဝဲဒၣ်ဖံထါ လၢာ်သူၣ်လၢာ်သးကိးဂၤဒဲးလီၤ. ခီဖျိလၢအဝဲန့ၢ်ဝဲဒၣ် 324 ဂၤ အနီၢ်ကီၢ်အဘျီၣ်န့ၣ် အိၣ်ဝဲဒၣ် 300 ဒီးပှဲၤဂၤလဲၣ်, ဝံၤဘျီန့ၣ်ဒီး န့ၢ်ဝဲဒၣ်လၢစီၤဝီဒီး 13 ဂၤ, အဃိသတးဒီးအတၢ်န့ၣ်န့ၢ်ဝဲဒၣ်ခဲလၢာ်န့ၣ် 324 ဂၤ, အဝဲလိၣ်ဘၣ်ဝဲဒၣ် 375 ဂၤ, အတၢ်လီၤဆှုလီၤပျံၤန့ၢ်ကီးဖဲန့ၣ်န့ၣ် အဂၤ 51 ဂၤညါလီၤဂာ်ဘၣ်ယၤ, 51 ဂၤ 53 ဂၤလၢန့ၣ်ညါ, အဃိန့ၣ်ဒီး ပှၤတဃုထၢအီၤဘၣ်, အဝဲန့ၣ်ဒီး တိခိၣ်တ round, တိခိၣ်တ round ဖျါထီၣ်လံ, ဒီး ဘျီၣ်ပှၤပၢၤလီၢ်ဆ့ၣ်နီၤ ဝါမူဟမးနီၤ မးထါန့ၣ်ဒီး အဝဲတဲဝဲဒၣ်ကဲ, ခီဖျိလၢတၢ်ရဲၣ်တၢ်ကျဲၤတကဲထီၣ်ဘၣ်အဃိန့ၣ် သ့ၣ်ကဒီးတၢ်ဃုထၢထီၣ်ကီၢ်ခိၣ်ဆူမဲာ်ညါတဘျီ လၢအဝဲလါ July ထီၣ် 19 သီန့ၣ်လီၤ. တနံၤညါအံၤန့ၣ်ဒီး 14 သီလံ, 4 5 6 7 8 9 အိၣ်တ့ၢ်ဒံး 5 သီ, 5 သီန့ၣ် မ့မ့ၢ်လၢဖုၣ်အထါန့ၣ် ဒုးတဲဝဲသးကဆှၢထီၣ်ကဒီး အဝဲဒၣ်ဖံထါအမံၤလီၤ. ဘၣ်ဆၣ်သနာ်က့ ယကထိၣ်သတြီၤဝံၤဒီပုၢ်ဒီဝဲၢ်သ့ၣ်တဖၣ် ဟ့ၣ်တၢ်အဒိ ဖုၣ်အထါန့ၣ် ယဆိကမိၣ်သးလၢကဆှၢထီၣ်က့ၤဝဲဒၣ် ဖံထါအမံၤန့ၣ် ထဲတဘျီက့ၤလီၤ. ယဆိကမိၣ်ဒ်န့ၣ်, ယဆိကမိၣ်ဒ်န့ၣ် ဘၣ်မနုၤအဃိသတးလဲၣ် အတၢ်န့ၣ်ခံဘျီ ဟ့ၣ်တၢ်အဒိမ့ၢ်တကဲထီၣ်ဒီးဘၣ်တပှၢ်ကတၢၢ်န့ၣ် လၢဖုၣ်အထါတကပၤဒ်ယဆိကမိၣ်သးကဘၣ်နုာ်လီၤပြၢကဒါက့ၤဝဲက့လီၤ. ဘၣ်မနုၤအဃိသတးလဲၣ် တၢ်သိၣ်တၢ်သီအိၣ်လၢ အနီၣ်ဂံၢ်တၢန့ၣ် ဒိးရ့အသးလၢကီၢ်ခိၣ် ပှၤဃုထၢမ့ၢ်တလၢပှဲၤဘၣ်န့ၣ် အနီၢ်ကီၢ်နီၣ်ဂံၢ်ခံန့ၣ် အိၣ်ဒီးတၢ်ခွဲးတၢ်ယာ်လီၤ. နီၣ်ဂံၢ်ခံခဲခါအံၤခီန့ၣ်ဒီး အိၣ်ဝဲဒၣ်ဖုၣ်အထါန့ၣ် လၢအဝဲဒၣ်န့ၢ်ဝဲ party ဘျီၣ် party ဘျီၣ် လၢအဒိးန့ၢ်ဘၣ်ဝဲဒၣ်ခဲလၢာ်န့ၣ် 141 ဂၤ အဝဲ move forward န့ၣ် 151 ဂၤ, နီၣ်ဂံၢ်တၢ နီၣ်ဂံၢ်ခံန့ၣ်ဒီးဖုၣ်အထါအံၤလီၤ. အဃိသတးဒီးန့ၣ် လၢယတၢ်ဆိကမိၣ်န့ၣ် ဟ့ၣ်တၢ်အဒိခဲကိာ်တဘျီ, ခဲကိာ်တဘျီ ဟ့ၣ်တၢ်အဒိတၢ်လီၤ. ခဲကိာ်တဘျီန့ၣ် ဖံထါအမံၤမ့ၢ်တပာ်ဘၣ်, မ့ၢ်ဆှၢနုာ်ဃီၤဝဲဒၣ်လၢဖုၣ်အထါ party အကျါတဂၤဂၤ, လၢကကဲထီၣ်ဘၣ်ကီၢ်ခိၣ် အထၣ်စံးအဖိမုၣ်ဧါ, မ့တမ့ၢ်ဘၣ်ခီစဲးထးဧါ, မ့တမ့ၢ်ဘၣ်ခီအိၣ်တဂၤဒံး, အဃိသတးဒီးပှၤခံဂၤသၢဂၤအကျါန့ၣ် မ့ၢ်ဆှၢဃီၤဘၣ်ဖုးတဂၤဂၤ ယဆိကမိၣ်သးလၢ စီၤဝီလၢကမၤစၢၤအီၤန့ၣ်အိၣ်, ဝံၤဘျီန့ၣ် party လၢတအိၣ်လၢဃိာ်ဖုဘၣ်အကျါန့ၣ် ကဆီၣ်ထွဲအီၤကအိၣ်စ့ၢ်ကီး ဘၣ်မနုၤအဃိသတးလဲၣ်, အဝဲဖုၣ်အ Thai party န့ၣ် ဘၣ်ဃးဒီး 112 အတၢ်ဂ့ၢ်န့ၣ် အဝဲတထီၣ်ဘူးဝဲဒၣ်ဘၣ်, တဲဝဲဒၣ်လံ, ဘၣ်ထွဲဘၣ်ဃးလိာ်သးဒီးကၠီၤလိၣ်ကၠီၤပၤအခံအလိၤန့ၣ် ပဝဲဒၣ်ပတထံၣ်ဃုာ်ဘၣ်, ပတထီၣ်ဘူးဘၣ်, တဲဝဲဃံဃိၣ်နီၣ်ကလးလီၤ. အဃိသတးန့ၣ် ယဆိကမိၣ်သးလၢဖုၣ်အ Thai မ့ၢ်နုာ်လီၤပြၢဘၣ်ဖုးဒီး အဝဲဒၣ် Move Forward Party တၢ်ဃုထၢခံဘျီတဘျီဒုး ယဆိကမိၣ်သးလၢဖုၣ်အ Thai ကၠီၤလီၤ. ဖုၣ်အ Thai ကၠီၤလီၤ. ဘၣ်မနုၤအဃိသတးလဲၣ်, လၢစီၤဝီအကျါလၢဘျီၣ်ထီန့ၣ်ဒုး လၢကဃုထၢစၢၤဝဲဒၣ်အိၣ်, ဒီးလၢ party ဒ်သိးဒီးယတဲလၢတမ့ၢ်ဃိာ်ဖုဘၣ်အကျါန့ၣ် ကဃုထၢစၢၤဖုၣ်အ Thai အိၣ်စ့ၢ်ကီး. အဃိသတးန့ၣ် ယဆိကမိၣ်သးလၢမ့ၢ်ဘၣ်ကွၢ်ကဒါက့ၤကျဲလၢဖံထါအဂီၢ်န့ၣ် ကီဘၣ်ယၤလံနၤ, လၢယတၢ်ထံၣ်န့ၣ် ကီဘၣ်ယၤလံ. ဒီးအတၢ်မူးတၢ်ရၤန့ၣ် ပှၤလဲၤတၢၣ်ဃာ်အီၤအိၣ်ဒီဒူၣ်ဒီထၢညါ, ဟ့ၣ်တၢ်ဒိထဲ 112 အတၢ်ဂ့ၢ်အံၤန့ၣ် ထီၣ်လၢရူထီၣ်လၢတ့တုၤမ့ၢ်လၢစံၣ်ညီၣ်ကွီၢ် မ့ၢ်စံၣ်ညီၣ်ပီတ့လီၤတံၢ်လီၤဆဲးဘျီ ပှၤဝဲအံၤအိၣ်ဒီးအတၢ်တိာ်တဂ့ၤဘၣ် လၢကၠီၤလိၣ်ကၠီၤပၤအခံအလိၤနီၢ်ကီၢ်လီၤ. အဲၣ်ဒိးမၤလီၤမၢ်ကွံာ်ကၠီၤပၤအဒူၣ်အထၢလီၤ. အတၢ်န့ၣ် ကဘၣ်လီၤလၢဃိာ်ပူၤနီၢ်ဆိဒံး တကးဒံးဘၣ် အ party ပကိးလၢ Move Forward Party န့ၣ် ကဘၣ်တၢ်ဒီၣ်တဲာ်မၤလီၤမၢ်ကွံာ်အတၢ်နီၢ်ဆိဒံး. လၢညါအဝဲဒၣ်အ party ကိးဝဲဒၣ် อนาคตใหม่ န့ၣ် ဘၣ်တၢ်ဂဲၤအီၤတဘျီလံ. ဖဲန့ၣ်အခါန့ၣ် ธนาธร ကဲဝဲဒၣ်အခိၣ် ကဲဝဲဒၣ်အခိၣ်, အဃိသတးန့ၣ် ဘၣ်တၢ်ဂဲၤအီၤဖဲန့ၣ်တဘျီလံ. อนาคตใหม่ အ party လီၤမၢ်ကွံာ် ဒုးကဲထီၣ်က့ၤဝဲဒၣ်လၢ Move Forward လၢ ก้าวไกล party အအံၤန့ၣ် အတၢ်တိာ်ပာ်လၢ 112 အဖီခိၣ်န့ၣ် ဒုးလၢာ်တန့ၢ်ကတၢၢ်တသ့ဒံးဘၣ်နၤ. မ့ၢ်ကၠီၤလိၣ်ကၠီၤပၤလဲၤအီၣ်ဘၣ်သူၣ်သးဒ်လဲၣ်တဲတဘၣ်ဘၣ်, တၢ်ဘၣ်အီၤတမုာ်ဘၣ်အဃိဒီး အဲၣ်ဒိးဘှီဘၣ်ဃးလိာ်ကွဲဝဲပှၤတဲက့ၤ ဘၣ်ဃးဒီးပှၤဖိဒံဖိသၣ်လၢအမၤတၢ်ကမၣ် လၢဒူကၠီၤလိၣ်ကၠီၤပၤအခံအလိၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် နဘျီၣ်ကရူၢ်ဖိ ก้าวไกล party အဘျီၣ်ကရူၢ်သ့ၣ်တဖၣ်လဲၤပၢၢ်ထီၣ်က့ၤအီၤ, အဃိသတးဒီးန့ၣ် တဲဝဲဒၣ်တၢ်တခါန့ၣ် မ့ၢ်နဆိကမိၣ်ဒ်လဲၣ်. အခီပညီပှၤမၤတၢ်ကမၣ်မ့ၢ်ဘၣ်ဃးဒီးကၠီၤလိၣ်ကၠီၤပၤအခံအလိၤန့ၣ် အဝဲအ party ဖိသ့ၣ်တဖၣ်န့ၣ် လဲၤပၢၢ်ထီၣ်က့ၤဝဲ, ဘၣ်မနုၤအဃိသတးလဲၣ် တၢ်လၢပှၤကဲစီၤစီၤ ပှၤကဲဘျီၣ်ကရူၢ်လၢကီၢ်ကၠီၣ်တဲၣ်န့ၣ် အဝဲအိၣ်ဒီးတၢ်ခွဲးတၢ်ယာ်လီၤဆီတခါ လၢလဲၤပၢၢ်ထီၣ်က့ၤပှၤတဂၤလၢ်လၢ်လၢအမၤတၢ်ကမၣ်သ့ ဘၣ်ဆၣ်နာ်က့ဒီး အတၢ်ကမၣ်န့ၣ်ဒီး တဘၣ်မ့ၢ်အါန့ၢ်ဒံးလၢက့န့ၣ် ဘၣ်တၢ်ပာ်ပနီၣ်ဃာ်ဝဲ တဘၣ်အါန့ၢ်ဒံးအကကွဲၢ် 10 ဘၣ်. အဃိသတးန့ၣ် အဝဲအဘျီၣ်ကရူၢ်တဘျုးဂၤ လၢလဲၤပၢၢ်ဖျိးထီၣ်ကွံာ်ပှၤလၢ ကွၢ်ကၠီၤပၤတမုာ်ဘၣ်သ့ၣ်တဖၣ်န့ၣ် အတၢ်ကမၣ်န့ၣ်တဘျုးဂၤလံ လဲၤပၢၢ်ဖျိးထီၣ်ကွံာ်ဝဲဒၣ်. အဃိသတးဒီးန့ၣ် အဝဲတဲဝဲဒၣ်သ့လီၤက့ၤနၤ တဲဝဲဒၣ် ဒီးမၤဘၣ်ဘၣ် တဲဝဲဒၣ်သးမၤကန့ၣ်န့ၣ် ဒ်သိးဒီးအဝဲဒၣ်တၢ်ခဲလၢာ်ခဲဆ့န့ၣ်ဒီး တၢ်သိၣ်တၢ်သီပာ်ဃာ်ဝဲဒၣ်အသိးဒီးပမၤ တဲဝဲဒၣ်အခီပညီ တၢ်သိၣ်တၢ်သီဟ့ၣ်တၢ်ခွဲးတၢ်ယာ်လၢပှၤလၢအမၤတၢ်ကမၣ်တဂၤလၢ်လၢ်ဒီး တၢ်ခွဲးတၢ်ယာ်အိၣ်လၢပှၤဘၣ်ပၢၢ်ထီၣ်က့ၤဝဲဒၣ်ဒီး ပလဲၤပၢၢ်ထီၣ် တဲဝဲဒၣ်ကကန့ၣ် ဒီးတၢ်တဲတၢ်တခါဒီး အမ့ၢ်အဒုအမ့ၢ်က့မး အဃိသတးဒီးန့ၣ်ဒီး အဝဲဒၣ် ပထံၣ်ဘၣ်လၢပှၤကူဖိပှၤကညီဖိ လၢအတမ့ၢ်ပှၤကီၢ်ကၠီၣ်တဲၣ်ဘၣ်သ့ၣ်တဖၣ် လၢဟဲဖံးတၢ်ဟဲမၤတၢ်န့ၣ်ဒီး ပထံၣ်ဘၣ်လၢအဲၣ်ဘၣ်ဖံထါဒီဒူၣ်ညါက့ၤ အဃိသတးဒီးန့ၣ်ဒီး တဂီၤညါအံၤတၢ်ကစီၣ်တခါအံၤလီၤ. ယဆိကမိၣ်သးလၢ သုမ့ၢ်ကွၢ်ယတၢ်ဒီး သုကဘၣ်အိးထီၣ်က့ၤသုသးမ့ၢ်လဲၢ်တစဲးဖိ သုကဘၣ်အိးထီၣ်က့ၤသုသးမ့ၢ်လဲၢ်တစဲးဖိ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤအဃိသတးလဲၣ် ပှၤတဃုထၢအီၤဘၣ် လၢတၢ်ဂ့ၢ်မတၤဒ်လဲၣ်. တၢ်ဂ့ၢ်လၢအရ့ဒိၣ်ကတၢၢ်န့ၣ် အါမံၤအါမံၤအကျါန့ၣ် ထဲကၠီၤလိၣ်ကၠီၤပၤအတၢ်ဂ့ၢ်တခါလီၤ. ပှၤတဲအီၤပာ်ဃာ်ဆိပာ်စၢၤ တၢ်ဂ့ၢ်တခါန့ၣ် မၤဖျါထီၣ်အီၤတဂ့ၤ, လဲၤဆူညါတဂ့ၤ, ဘၣ်ဆၣ်နာ်က့အဝဲတပတုာ်ဘၣ်. တဲဝဲဒၣ်မဟါလံ, တၢ်လၢပစးထီၣ်မၤတ့ၢ်လံအီၤန့ၣ် မ့မ့ၢ်တၢ်တမံၤတၢ်တလၢ်န့ၣ် ပအီၣ်အီၤလံ ပကမၢထီၣ်လံ နကမၢပပြိလီၤကွံာ်ပတမၤဘၣ်. အဲၣ်ဒိးတဲဝဲဒၣ်ကန့ၣ် အခီပညီန့ၣ် စးထီၣ်တ့ၢ်လံ လၢကဘှီဘၣ်ဃးလိၤက့ၤ ကၠီၤလိၣ်ကၠီၤပၤအတၢ်သိၣ်တၢ်သီ 112 တခါအံၤန့ၣ် ကလဲၤဝဲဒၣ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အနာ်က့က့နၤ မ့ၢ်တဲလိၤလိၤ, ဘၣ်ဆၣ်နာ်က့ဒီး မၤတဘၣ်ဘၣ် ဘၣ်ခိးကွၢ်ဒံး, ဘၣ်ခိးကွၢ်လၢ 19 သီတနံၤဒံး တၢ်ကမၤသးဒ်လဲၣ်. ပှၤကဃုထၢထီၣ်အီၤ မ့ၢ်အိၣ်အါထီၣ်ဒီး အါထီၣ်သ့လီၤ. မ့ၢ်စှၤလီၤဒီး စှၤလီၤသ့စ့ၢ်ကီးလီၤ. အတၢ်န့ၣ်ဒုး ယဆိကမိၣ်သးလၢကအါထီၣ်အဂီၢ်ဒီး ကကီဘၣ်ယၤက့နၤ ဘၣ်ဆၣ်နာ်က့ဘၣ်ခိးကွၢ်ဒံး. အဃိန့ၣ် တၢ်ဆၢကတီၢ်အိၣ်တ့ၢ်ဒံးဃုသီ, ယဲၢ်သီဃုသီအံၤန့ၣ် ယဆိကမိၣ်သးအဝဲဒၣ်ကဘၣ်ဂုာ်ကျဲးစၢးတပှၢ်ပှၢ်လီၤ. ဒ်သိးဒီးပှၤလၢတဃုထၢအီၤ ဖဲအပူၤကွံာ်ဘၣ်သ့ၣ်တဖၣ်န့ၣ် ကဃုထၢစၢၤကဒါက့ၤအီၤန့ၣ် ယဆိကမိၣ်သးလၢအဝဲဒၣ်ကဘၣ်လူၤ lobby ဝဲဒၣ်လဲၤလူၤလီၤ ဟ့ၣ်ခွါပှၢ် မၤစၢၤယၤထံၣ်နၤဝံသးစူၤ တၢ်ဆၢကတီၢ်လွံၢ်သီယဲၢ်သီလၢအိၣ်တ့ၢ်က့ၤန့ၣ် အဝဲကဘၣ်ဂုာ်ကျဲးစၢးတပှၢ်ပှၢ်လီၤ. မ့ၢ်တဂုာ်ကျဲးစၢးဘၣ် ယဆိကမိၣ်သးလၢတကဲထီၣ်ဘၣ်. ပှၤဃုထၢန့ၣ် တမ့ၢ်လၢကပှဲၤနီတဘျီလၢၤဘၣ် ယဆိကမိၣ်ဒ်န့ၣ်မး. အဃိန့ၣ်ဒီး ပှၤမ့မ့ၢ်လၢအ member ဖဲမဟါတနံၤဒ်သူၣ်ဘၣ်ဖှီၣ်သးဘၣ်ဖှီၣ်ရး သူၣ်ဘၣ်ဖှီၣ်သးဘၣ်ဖှီၣ်ဒီဒူၣ်ညါ လၢ ပအၢပၢၤသီနီၢ်ဆိ အဝဲဒၣ်ကီကီတီဒံး ပအၢပၢၤသီဘျီၣ်လၢအထီစီဝီသ့ၣ်တဖၣ်ဒံး အဲၣ်ဒိးတဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢမၤတံာ်တာ်တၢ်လဲၤထီၣ်လဲၤထီအကျဲလီၤ. တဲဝဲဒၣ်ပမ့ၢ်န့ၢ်ပကီၢ်ခိၣ်တဂၤအံၤန့ၣ် တၢ်လဲၤထီၣ်လဲၤထီတၢ်ဆီတလဲကအိၣ်ထီၣ်လီၤ. တၢ်တခါန့ၣ်ဒုးပှၤတတဲအီၤနီတမံၤဘၣ်မး. နမ့ၢ်မၤဒိၣ်ထီၣ်လဲၤထီၣ် ထံကီၢ်န့ၣ် တမ့ၢ်တၢ်လၢအပှၤကတြီနၤဘၣ်, ပှၤထံၣ်ဃုာ်ကိးဂၤဒဲးလီၤ. ပှၤဃ့အီၤထဲတၢ်ဂ့ၢ်တခါလီၤ လၢတၢတၢခံအတၢ်ဂ့ၢ်န့ၣ် ထီၣ်ဘူးထီၣ်တံၢ်အီၤတဂ့ၤ. ဘၣ်ဆၣ်သနာ်က့ တအၢၣ်လီၤဝဲဒၣ်ဘၣ်, ကဘှီဘၣ်ဃၣ်လိာ်ဝဲဒၣ်ဒ်အန့ၣ်န့ၣ်လီၤ. နအိၣ်ခိးကွၢ်ကွၢ်ဒီပုၢ်ဒီဝဲၢ်သ့ၣ် ဒ်သိးဒီးအဖဲအပူၤကွံာ် ဘျီၣ်ပှၤပၢၤလီၢ်ဆ့ၣ်နီၤ တုၤမ့ၢ်လၢတၢ်ဃုထၢဝံၤဘျီန့ၣ် ပှၤသၢဂၤန့ၣ် ဘၣ်တၢ်ဆှၢထီၣ်မံၤလၢစီၤပၤအိၣ် ဒ်သိးဒီးစီၤပၤဟ့ၣ်လီၤတၢ်ကလုၢ်ကဲ ယပာ်ထီၣ်နၤလံ. ဒ်န့ၣ်အသိး ကီၢ်ခိၣ်သနာ်က့ နမံၤတဖျၢၣ်အံၤ ဟ့ၣ်တၢ်အဒိဖံထါ ပှၤမ့ၢ်ဃုထၢဘၣ်ဖုးအီၤပှဲၤလံ, 375 ဂၤ 376 ဂၤပှဲၤလံ. အဆၢကတီၢ်မ့ၢ်ဘၣ်န့ၣ် အဝဲကဘၣ်လဲၤထံၣ်လိာ်သးဒီးစီၤပၤ, စီၤပၤကဘၣ်ပာ်ထီၣ်အီၤလီၤ. စီၤပၤမ့ၢ်တဟဲပာ်ထီၣ်ဘၣ် နကနၣ်ကွၢ်မတၤဒုကမၤသးလဲၣ်. စီၤပၤမ့ၢ်တဲဟ့ၣ်ပှၤဝဲအံၤမ့ၢ်ကဲထီၣ်ကီၢ်ခိၣ်ဒီး အတၢ်တိာ်ပာ်လၢယခံယလိၤတလိၤညါဘၣ်, ကွၢ်ယၤတမုာ်ဘၣ်. အဝဲဒီးအပှၤသ့ၣ်တဖၣ်န့ၣ် အဲၣ်ဒိးဘှီဘၣ်ဃၣ်လိာ်ကွံာ် ကမၤလီၤကွံာ်ဝဲဒၣ်စီၤပၤသ့ၣ်တဖၣ်အတၢ်စိတၢ်ကမီၤ, အပတီၢ်တုၤလၢနဟ့ၣ်တၢ်ကမၣ်ဃုလါလီၤဒီးတၢ် မ့ၢ်တဲလိၤလိၤတၢ်ပှၤအီၣ်ဟုၣ်တၢ်မူးတၢ်လီၤ. ပှၤအီၣ်ဟုၣ်တၢ်မူးတၢ်လီၤ ကဲတၢ်မူးတၢ်ရၤဆံးကိာ်ဖိလီၤ. အဃိသတးန့ၣ် ပှၤလၢအတီၤထီၣ်တၢ်အၢတၢ်သီလၢစီၤလိၣ်စီၤပၤ ပှၤဟ့ၣ်ဃာ်ဝဲဒၣ်တၢ်ကမၣ်န့ၣ် 3 နံၣ်တုၤလၢ 15 နံၣ်န့ၣ် အဝဲကလဲၤမၤဘီၣ်လီၤက့ၤဝဲအိၣ်တ့ၢ်ထဲဃုလါလီၤ. တၢ်တခါန့ၣ် တကြၢးတတၢ်ဘၣ်နီတစဲးဘၣ်, တကြၢးတတၢ်ဘၣ်နီတစဲးဘၣ်. အဃိသတးဒီးန့ၣ် ဟ့ၣ်တၢ်အဒိဒ်သိးယတဲမုၢ်ကီး စီၤပၤမ့ၢ်တဟဲဒုးကဲထီၣ်အီၤလၢကီၢ်ခိၣ်ဘၣ်န့ၣ် အဝဲကဲထီၣ်ဘၣ်ဝဲဒၣ်တသ့ဘၣ်. ပှၤလၢနကွၢ်အီၤတမုာ်ဘၣ်တဂၤ, မုၢ်တနံၤ အဝဲဒၣ်ကဘၣ်ပာ်ထီၣ်နၤလၢကီၢ်ခိၣ် ပာ်ဂၢၢ်ပာ်ကျၢၤက့ၤနၤလၢကီၢ်ခိၣ်န့ၣ် နတယာ်ပၠးကွၢ်, ယမ့ၢ်ကဲစီၤပၤဒုးဘၣ်ဒီး ယကဘၣ်ဆိကမိၣ်တၢ်တစဲးဖိနၤ လၢယကပာ်ထီၣ်ပှၤလၢအကွၢ်ယၤတမုာ်ဘၣ်တဂၤအံၤ, ဘၣ်ဆၣ်နာ်က့န့ၣ်ဒီး ဘၣ်ခိးကွၢ်ဒံး တၢ်ခဲလၢာ်ခဲဆ့န့ၣ်ဒီး လဲၤသးသ့လီၤ. ယဆိကမိၣ်သးလၢအကတၢၢ်န့ၣ်ဒုး အမ့ၢ်တဂုၤက့ၤအလီၢ်ခံဘၣ်ဃးဒီးတၢတၢခံအတၢ်ဂ့ၢ်အံၤဘၣ်န့ၣ် ကကီလၢအဂီၢ်လီၤ ယဆိကမိၣ်ယၤန့ၣ်. တၢ်ဆၢကတီၢ်ယဲၢ်သီလၢအိၣ်တ့ၢ်က့ၤန့ၣ် အဝဲမ့ၢ်ဂုၤက့ၤလီၢ်ခံဒုးလီၤတံၢ်လီၤ. လီၤတံၢ်လီၤ ကဲထီၣ်ဘၣ်ကီၢ်ခိၣ်လီၤတံၢ်လီၤ ပှၤယူၤထီၣ်စုပှၤမၤစၢၤအိၣ်လီၤ. အဝဲန့ၣ်မ့ၢ်ဝဲဒၣ်တၢတၢခံအတၢ်ဂ့ၢ် လၢယဟဲကတိၤရှဲလဲပၠးဂုာ်က့ၤတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ယတဲတၢ်တခါအံၤ ပှၤလၢအဲၣ်ဘၣ် ก้าวไกล party အဲၣ်ဘၣ် Move Forward party သ့ၣ်တဖၣ် ကွၢ်ဝဲတမုာ်ဘၣ်ကအိၣ် အဃိသတးန့ၣ်ဒီး မၤတဘၣ်ဘၣ် တၢ်မ့ၢ်တၢ်တီဒီး ပဘၣ်တဲလီၤ. ဒုးသ့ၣ်ညါတံၤသကိးသ့ၣ်တဖၣ်လၢတဂီၤညါအံၤထဲထဲအံၤလီၤ. တၢ်ဘျုး.